မ်ယွၤအတၢ်ဃူတၢ်ဖိးလၢအဒိၣ်န့ၢ်ယိာ်န့ၣ် ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် မ်အကပၢၤသုသူၣ်သုသး, ဒီးသုဆိကမိၣ်တၢ်လၢယ့ၣ်ၡူးခရံာ်အပူၤတက့ၢ်. တနံၤအံၤ သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, တၢ်မၤနၢၤတၢ်သူၣ်လီသးကွံ. လံာ်ယၤကိာ်အဆၢဒိၣ် 1 အဆၢဖိ 14, ဘၣ်ဆၣ်ဒီးတုၤပှၤတဂၤဂၤအတၢ်သးကွံဒၣ်ဝဲထုးအီၤ, ဒီးကလံၣ်န့ၢ်အီၤဒီး, အဝဲဒၣ်ဘၣ်တၢ်လ့ပစီအီၤလီၤ. တၢ်မၤကွၢ်ဒီးတၢ်လ့ပစီတဖၣ် ပှၤကိးဂၤဒဲးဘၣ်လဲၤခီဖျိဝဲဒၣ်န့ၣ်လီၤ. ဘၣ်ဆၣ်ဖဲတၢ်မၤကွၢ်ဒီးတၢ်လ့ပစီအခါ, ပကဘၣ်အိၣ်ဒီးတၢ်ပာ်သးဒ်လဲၣ်အဂီၢ်, လံာ်ယၤကိာ်ပာ်ဖျါထီၣ်န့ၢ်ပှၤလီၤတံၢ်လီၤဆဲးန့ၣ်လီၤ. ပှၤလၢအအိၣ်ဂၢၢ်ဆိးကျၢၤ ဖဲအဘၣ်တၢ်မၤကွၢ်အီၤအခါ, ဘၣ်ဆိၣ်ဂ့ၤဝဲလီၤ. ဖဲအဝဲမၤနၢၤတၢ်မၤကွၢ်, ဒ်သိးအံၤန့ၣ် အဝဲကဒိးန့ၢ်ဘၣ်ခိၣ်ဖးလၢအမ့ၢ် တၢ်မူလၢကစၢ်ယွၤအၢၣ်လီၤတ့ၢ်လၢ ပှၤလၢအအဲၣ်အီၤတဖၣ်အဂီၢ်လီၤ. ပှၤတဂၤဘၣ်တၢ်လ့ပစီအီၤ, ဖဲအဘၣ်တၢ်ကွဲန့ၢ်လွဲန့ၢ်အီၤဒီး ဖီၣ်န့ၢ်အီၤလၢအတၢ်သူၣ်လီသးကွံ အအၢအသီဒၣ်ဝဲအခါန့ၣ်လီၤ. အန့ၣ်ဝံၤဒီးအတၢ်သူၣ်လီသးကွံအအၢအသီန့ၣ် ဒၢထီၣ်, ဒီးဆံးစၢ်ထီၣ်တၢ်ဒဲးဘး, ဒီးတၢ်ဒဲးဘးအံၤ တုၤအဒိၣ်တုာ်ခိၣ်ပှဲၤဝဲန့ၣ် ဆံးစၢ်ထီၣ်တၢ်သံန့ၣ်လီၤ. စီၤအၤကၣ်အတၢ်သူၣ်လီသးကွံအဃိန့ၣ် စီၤယိၤၡူ ဒီးပှၤအံၣ်စရ့လးဖိတဖၣ် တၢ်ကိၢ်တၢ်ဂီၤဘၣ်အဝဲသ့ၣ်န့ၣ်လီၤ. မ့မ့ၢ်စီၤအၤကၣ်တခီန့ၣ် တၢ်ကွဲးအသးစံးဝဲဒ်အံၤ, ဘၣ်မနုၤအဃိနဟဲစိာ်တၢ်ကီတၢ်ခဲလၢပဂီၢ်န့ၣ်လဲၣ်. အခဲအံၤကစၢ်ယွၤကဟဲစိာ်န့ၢ်တၢ်ကီတၢ်ခဲလၢနဂီၢ်န့ၣ်လီၤ. အန့ၣ်ဒီးပှၤအံၣ်စရ့လးဖိတဖၣ်ခဲလၢာ်ကွံာ်သံအီၤလၢလၢၢ်န့ၣ်လီၤ. အဝဲသ့ၣ်ကွံာ်သံဒီးဒွဲၣ်အူထီၣ်ကွံာ်အဒူၣ်ဖိထၢဖိ ဒီးအတၢ်ဖိတၢ်လံၤခဲလၢာ်န့ၣ်လီၤ. တၢ်လၢတၢ်သူၣ်လီသးကွံန့ၣ် လီၤဂာ်ဒီးတၢ်မၤကဒါမဲာ်န့ၣ်လီၤ. လၢတၢ်န့ၣ်အဃိ မၤကဒါကွံာ်ပသးအတၢ်သ့ၣ်ညါအမ့ၢ်အတီတဖၣ်အဃိန့ၣ် တၢ်သူၣ်လီသးကွံဟဲအိၣ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢခံန့ၣ် ဆှၢပှၤဆူတၢ်ကိၢ်တၢ်ဂီၤအမ့ၣ်အူပူၤအကျါလီၤ. ပှၤလၢအသူၣ်လီသးကွံတၢ်စုလီၢ်ခီၣ်ခိၣ်တဖၣ်န့ၣ် မၤကိၢ်မၤဂီၤလီၤက့ၤအသးမ့ၢ်ဂ့ၤ, အပှၤဟံၣ်ဖိဃီဖိဒၣ်ဝဲမ့ၢ်ဂ့ၤန့ၣ်လီၤ. ဘၣ်ဆၣ်ဒီးပှၤလၢအသးဟ့ခိၣ်ဖးတဖၣ်န့ၣ် ကမူဝဲလီၤ. မုၣ်ကီၤလံၢ်အိၣ်ဒီးအတၢ်သူၣ်လီသးကွံလၢအဆၢတလီၤတဲာ်တူၢ်ဘၣ်အဃိ, ဟးဝ့ၤဝီၤလ့ပစီတၢ်န့ၣ်လီၤ. လၢအကျါန့ၣ် လ့ပစီကစၢ်ခရံာ်လၢတၢ်ဂ့ၢ်သၢမံၤ, တၢတမံၤန့ၣ် ပှၤလ့ပစီတၢ်တဂၤန့ၣ်ဟဲဆူအအိၣ်, ဒီးစံးဝဲဒၣ်, နမ့မ့ၢ်ယွၤအဖိခွါဒီး, စံးတၢ်ဒ်သိးလၢၢ်တဖၣ်အံၤ ကကဲထီၣ်ကိၣ်တက့ၢ်. ခံမံၤတမံၤန့ၣ်, နမ့မ့ၢ်ယွၤအဖိခွါဒီးတ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢအကမၤလိာ်အကလူးတဖၣ်လၢအဂ့ၢ်လၢနဂ့ၢ်နကျိၤဒီး, အဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢၢ်တဂ့ၤလီၤ. ဒီးသၢမံၤတမံၤန့ၣ်, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒီးဒုးန့ၢ်အီၤလၢကယဲၢ်ဘီဧိၤမုၢ်ဧိၤလၢဟီၣ်ခိၣ်ချၢ, ဒီးအလၤကပီၤန့ၣ်, ဒီးစံးဝဲဒၣ်, နမ့ၢ်တီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. မုၢ်မဆါတနံၤအံၤ ပထံပကီၢ် ဘၣ်တူၢ်တၢ်ဘၣ်ကွၢ်ဆၢၣ်မဲာ်တၢ်, တၢ်သ့ၣ်တဖၣ်အံၤ လီၤဂာ်ဒီးတၢ်လ့ပစီသၢမံၤ လၢကစၢ်ခရံာ်ဘၣ်လဲၤခီဖျိဝဲန့ၣ်လီၤ. ကစၢ်ခရံာ်အတၢ်ကတိၤလၢမၤနၢၤတၢ်လ့ပစီန့ၣ်မ့ၢ်ဝဲ, တၢ်ကွဲးအသးစံးဝဲဒၣ်န့ၣ်လီၤ. မ်ပကမၤနၢၤတၢ်သူၣ်လီသးကွံ, တၢ်လ့ပစီ, တၢ်လ့ပစီပှၤခီဖျိတၢ်ကွဲးအသး ကစၢ်ယွၤအကလုၢ်ကထါန့ၣ်တက့ၢ်. လံာ်စီဆှံန့ၣ် မ့ၢ်ယွၤအတၢ်အၢၣ်လီၤအီလီၤလၢပကမၤနၢၤဟီၣ်ခိၣ်အတၢ်သူၣ်လီသးကွံတဖၣ်အဂီၢ်လီၤ. ယွၤအတၢ်အၢၣ်လီၤအီလီၤန့ၣ် တဆီတလဲအသးနီတဘျီဘၣ်. လူၤချုးန့ၢ်တၢ်ဆၢကတီၢ်ကိးကတီၢ်ဒဲးန့ၣ်လီၤ. မ်တၢ်သးကွံသုတကလံၣ်န့ၢ်ပှၤဒီး ထုးလီၤပှၤလၢတၢ်လ့ပစီအပူၤတဂ့ၤ. လၢတၢ်န့ၣ်အဃိ ယွၤအကလုၢ်ကထါန့ၣ် မ်ပသုတစံၣ်ညီၣ်ပဲာ်ဖးနီၤဖးအီၤဒ်ပတၢ်လိၣ်အသိးတဂ့ၤ. မ့မ့ၢ် မ်ပကပျဲအကစံၣ်ညီၣ်ပှၤတက့ၢ်. မ်ကစၢ်ယွၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးတက့ၢ်.